Hello, hello ဂ့ၤ ဒီပုၢ်ဒီဝဲၢ်ခဲလၢာ် ဆၢကတီၢ် မ်ယွၤလၢမူဝဲဒၣ်ကဆူးဘၣ်သု အမဲာ်ချံဃုသရၣ်သု က့ၤတကီၢ်သုထီဘိန့ၣ်က့ၤလၢဟီၣ်ခိၣ်ဒီဖျၢၣ်နီၤ. အဃိဒီး အဝဲတဟါညါယအဲၣ်ဒိးတဲပၠးဘၣ်သး ယဂ့ၢ်ကျိၤလၢယနီၢ်ဆံးခါနီၤ. ယၤန့ၣ် ယနီၢ်ဆံးခါ ယအဲၣ်ဒိးကဲဘၣ်သးဒ်သိး အဝဲ ဒ်သိးခိၣ်နၢ်နီၤ, ဒ်သိး ပှၤမံၤဒိၣ်သၣ်ဒိၣ် ဖဲကြၢးတဂၤအံၤမးနီၤ. အဃိဒီး နါ ဒ်သိးဝဲ နာ်က့န့ၣ် ယတၢ်တိာ်ပာ်ဝဲတလၢထီၣ်ပှဲၤထီၣ်ဘၣ်နီၤ. ခီဖျိသိးလၢ ယနီၢ်ဆံးခါမ့ၢ် အဝဲတၢ်လၢထီၣ်ပှဲၤထီၣ်ဘၣ်, ယဝဲတထီၣ်ဘၣ်စူၤဂ့ၤဂ့ၤဘၣ်ဘၣ်ဘၣ်နီၤ. အဃိဒီးမ့ၢ် အဝဲ ယလူၤတချုးဘၣ်နီၤ. အဃိဒီးနီၤ နာ်က့န့ၣ်မ့ၢ်အဝဲ တမံၤတမံၤအံၤ တဘၣ်ဒီးမ့ၢ်နီၤ. အဃိဒီးမ့ၢ် ခီဖျိလၢ ကစၢ်ယွၤဘျုးဖှိၣ်အဃိလီၤနီၤ. ကစၢ်ယွၤအဲၣ်ယၤ, ကစၢ်ယွၤပာ်မူယၤလၢဟီၣ်ခိၣ်ဒီဖျၢၣ် လၢဟီၣ်ခိၣ်ချၢဘ့ၣ်အဃိနီၤ. အဃိဒီး မ့ၢ်ဝဲ တၢ်သးခုလၢယဂီၢ်နီၤ. အဃိဒီးယၤန့ၣ် မ့ၢ်ဝဲ မ့ၢ်န့ၣ် ယသံဖးယံာ်လံနီၤ. အဃိဒီး ယ တၢ်လဲၤခီဖျိဒီဒူၣ်ညါနီၤ, တၢ်ခီဖျိလၢဝဲ ယနီၢ်ဆံးခါ ယဘၣ်အိၣ်လၢအသီနီၤ, တုၤလီၤလၢ ယဟဲအိၣ်လၢ ကီၢ်ဆၢ မ့ၢ်ဧါ, ယဘၣ်ဃုဖံးဃုမၤနီၤ, လဲၤဘီဘုခ့ လဲၤကိးပဲလဲၤမၤနီၤ, မၤဝဲခဲလၢာ်လီၤနီၤ. ဝံၤဒီး ယလဲၤထီၣ်ဘၣ်လၢ ဘီကီးသ့ၣ်နီၤ, အဃိဒီးမ့ၢ်နီၤ ယ တၢ်လဲၤခီဖျိဒီဒူၣ်ညါနီၤ. အဃိဒီးမ့ၢ်အဝဲခီဖျိလၢအဝဲကစၢ်ယွၤဘျုးဖှိၣ်အဃိလီၤနီၤ, မ့ၢ်အဝဲကစၢ်ယွၤပာ်မူယၤ, ကစၢ်ယွၤမၢဝဲဒၣ်ယအိၣ်မူနီၤ, ဒ်သိး အဝဲ ယကမၤ ကစၢ်ယွၤ တၢ်မၤခါဆူညါ အဃိဒီး ကစၢ်ယွၤ တဒုးသံယၤတဘၣ်နီၤ. အဃိဒီးယၤန့ၣ် ယမ့ၢ်တဲန့ၣ်လၢနီၢ်ဆံးခါနီၤ, အဝဲ ယၤလၢ ယတကိးနၤတထီၣ်ကၠိနီၤ, ယတကိးနၤတထီၣ်ကၠိလၢ ဝဲခီလံခီကျီၢ်ဒီဒူၣ်နီၤ, အဝဲ အကဲဝဲဒၣ်ဝဲသရၣ်သမါမနုၤလဲၣ် မ့ၢ် ဒီးထၢအိၣ်ဝဲမ့ၢ်န ကဲဝဲဒၣ် မ့ၢ် pastor နထၢနအိၣ်နီၤ, အဝဲသိၣ်လိတၢ်မနုၤအိၣ်တၢ်ဒူၣ်နီၤ. အဃိဒီးမ့မ့ၢ်ယၤဒီးမ့ၢ် အဝဲ နာ်က့လၢနီၢ်ဆံးခါဒီး ယပာ်သးမး ယဝဲကကဲ ပှၤကညီသးလၢအိၣ်ယတဂၤမး, အနာ်က့န့ၣ်မ့ၢ်အဝဲ မ့ၢ် တဘၣ်ဒီးမ့ၢ်အဝဲခီဖျိဒီးလၢအဝဲတၢ်သးပှဲၤဒိၣ်ဘၣ်နီၤ. အဃိဒီးမ့ၢ် ယစံးဘျုးဘၣ်ကစၢ်ယွၤလၢအပာ်မူယၤနီၤ. အဃိဒီး ယအိၣ်မူဘၣ်ဒံးနီၤ. အဃိဒီး ယၤန့ၣ်လၢနီၢ်ဆံးခါနီၤ, ဖဲယညါဘီခါနီၤ, ယထုး ယဝဲထုးထီၣ်တၢ်သးဝံၣ်ဒီဒူၣ်ညါနီၤ, ထုးသးဝံၣ် တၢ်တီခိၣ်တီန့ၣ်မ့ၢ်ဝဲဒၣ် ဟီၣ်ခိၣ်အံၤ အဝဲကကဲထီၣ်တၢ်ဝံၤလီၤဒီး အဝဲထံၣ်လီၤက့ၤယသးလၢယမ့ၢ်ပှၤတၢ်ဒဲးဘးနီၤ. တၢ်သးဝံၣ်ဒီဒူၣ်ညါနီၤ, တၢ်သးဝံၣ်အဝဲဒ်သိးဒီးလၢ YouTube လီၤနီၤ, ယ YouTube မံၤန့ၣ်မ့ၢ်ဝဲဒၣ် Cry Thai နီၤ, မ့ၢ်အဝဲ ယဆၢမုၢ်လၢ်လၢဝဲ ယတကိးဝဲ ကဟ့ၣ်ဘၣ်ယၤနီၤ, ယၤန့ၣ် ယသးဝံၣ်ဒၣ်လၢ ယသးဝံၣ်ဒၣ်လၢနီၢ်ဆံးခါလီၤနီၤ. အဃိဒီး ယဆၢမုၢ်လၢ်လၢ ယတကိးလၢအဝဲ အမ့ၢ်ဝဲသ့ၣ်ညါယၤသ့ၣ်တဖၣ် လၢမ့ၢ်အဝဲ တသ့ၣ်ညါယၤဘၣ်နာ်က့သ့ၣ်နီၤ, မ့ၢ် ဒ်သိးလၢအဝဲ Facebook ပူၤ ဒ်သိးအဝဲ ကဟ့ၣ်ဘၣ်ယၤနီၤ, ယမ့ၢ်ဝဲဒၣ်အဝဲပှၤธรรมดาတဂၤနီၤ, ယမ့ၢ်ဝဲဒၣ် အဝဲပှၤသးဝံၣ်တၢ်ဖိ ธรรมดาတဂၤနီၤ, တမ့ၢ်ဒ်သိးလၢ ယမံၤဒိၣ်သၣ်ဒိၣ်န့ၣ်ဘၣ်နီၤ, အဃိဒီးမ့ၢ် အနာ်က့န့ၣ် အဝဲတဘၣ်နီတမံၤမးနီၤ, အဃိဒီး မ့ၢ် အဝဲတဟါညါအံၤ ယအဲၣ်ဒိးတဲပၠးအသး ယဂ့ၢ်ခိၣ်ယါလီၤနီၤ, အဃိဒီး မ်ယွၤလၢမူဝဲဒၣ် ကစိာ်စိာ်ဝါဘၣ် ယပှၤကလုာ်ပှၤကညီ ခဲလၢာ် လၢအိၣ်ယံၤမ့ၢ်အိၣ်မူလၢမ့ၢ်လၢဟီၣ်ခိၣ်ဒီဖျၢၣ်အဃိဒီး မ်ယွၤကဆိၣ်ဂ့ၤဘၣ်ယၤ ခါဆူညါ ကဒိးဆူၣ်ဒိးချ့ယၤခါဆူညါ, ဒ်သိး ယခါဆူညါ ယမ့ၢ်အိၣ်မူဝဲ ယပာ်လီၤ ယဝဲကမၤတၢ်လၢ ကစၢ်ယွၤဘီမုၢ်အဂီၢ် အဃိဒီးလၢ ယပှၤကလုာ်အဂီၢ် အဃိဒီးလၢယပှၤဂီၢ်မုၢ်အဂီၢ်, မ်ယွၤဆိၣ်ဂ့ၤဘၣ် ယပှၤကလုာ်ပှၤကညီ ခဲလၢာ်န့ၣ်တက့ၢ်. Okay, bye bye.